ဟါလၢအဂ့ၤ ဒီပုၢ်သကိးသ့ၣ်တဖၣ်, တဟါညါအံၤဟံးန့ၢ်ဝဲဒၣ်တၢ်ကစီၣ်တခါ လၢနဲၣ်အီၤနၢ်, နဲၣ်အီၤနၢ်တၢ်ကစီၣ်တခါန့ၣ် ကွဲးလီၤဝဲဒၣ်လၢလါထီၣ် 29 သီလံ. ကဲဝဲဒၣ်တၢ်ကစီၣ်လၢယဃုပာ်တသီခံသီညါဒီး ယဆိကမိၣ်လၢယကပာ်ဖျါထီၣ်ဘၣ်ဆၣ်သနာ်က့ဒီး ယတပာ်ဖျါထီၣ်ဘၣ်ဒံးဘၣ်. တဟါညါအံၤဒီး ယကွၢ်ဒီးတလီၤလံၤတလၢက့ဘၣ်အဃိသတးဒီး ယကဟဲဒုးသ့ၣ်ညါတမူတကိးနီၤ. ကွဲးလီၤဝဲဒၣ်ဖဲ 29 လွံၢ် 2021 နီၤ ဟါခီလီၤ 6 နၣ်ရံၣ် 17 မံးနံး. တၢ်ကစီၣ်ခိၣ်တီန့ၣ် တဲဝဲဒၣ်လၢ ตะคุบ 72 เมียนมาล่อเข้าไทย เปิดเส้นทางสุดทรหด ลือหมู่บ้านฝั่งพม่าแทบร้าง တဲဝဲဒၣ်လၢဖီၣ်ဝဲဒၣ်ပှၤကီၢ်ပယီၤ 72 ဂၤနီၤ ဟဲနုာ်ဟုၣ်ဝဲဒၣ်လၢယိၤကီၢ်အပူၤနီၤ ဒီးဃုသ့ၣ်ညါဝဲဒၣ်ကျဲလၢအဟဲဝဲဒၣ်သ့ၣ်တဖၣ်န့ၣ် ကျဲကီကီခဲခဲဒိၣ်မးနီၤ သီၣ်ထီၣ်ဝဲဒၣ်စ့ၢ်ကီးနီၤ လၢပှၤဘၣ်တၢ်ဖီၣ်အီၤ 72 ဂၤအကျါန့ၣ် တဲပၠးဝဲဒၣ် ပှၤလၢအသံကွၢ်သံဒိး ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် တဲဝဲဒၣ်လၢကီၢ်ပယီၤအပူၤ သဝီလၢအသုဝဲဟးထီၣ်န့ၣ် သဝီဘၣ်တဖျၢၣ်ဖျၢၣ်န့ၣ် ပှၤအိၣ်တ့ၢ်က့ၤစှၤဂၤန့ၣ်လီၤ. အခီပညီန့ၣ် ဘူးကကဲထီၣ်မးသဝီလၢပှၤတအိၣ်လၢၤဘၣ်တခီ ကကန့ၣ်မ့ၢ်နီၤ. တၢ်ကစီၣ်န့ၣ်ကွဲးဝဲဒၣ်ဒ်အံၤ အဝဲဖဲ 29 သီ နီၤ လွံၢ် 2021 န့ၣ် ပၢၤကီၢ်ခိၣ်တဂၤ နီၤ အဝဲဒၣ်ကွၢ်ထွဲဝဲဒၣ်တၢ်လီၢ်န့ၣ် ကိးဝဲဒၣ်လၢလၢ်ယၣ်နီၤ ပာ်ဖှိၣ်ထီၣ်အသးဒီးသုးအတၢ်လီၢ်တတီၤ ကိးဝဲဒၣ်လၢ กองกำลังสุรศรี နီၤ ဖဲ 29 သီ 9 နၣ်ရံၣ် အမံးနံး 30 မုၢ်ဂီၤခီန့ၣ် အသုဝဲသ့ၣ်တဖၣ်န့ၣ်ဒီး ဟးကွၢ်ဝဲဒၣ်တၢ် နီၤ ပယီၤတဲဟးတိုက်ကေန့ၣ်သ့ၣ်န့ၣ်နီၤ ဟးဆှၣ်ကွၢ်ဝဲဒၣ်ဒူသဝီသ့ၣ်တဖၣ် နီၤ အဝဲဒၣ်လၢတၢ်လီၢ်န့ၣ် หมู่ที่ 14 နီၤ လၢ อำเภอเมือง กาญจนบุรี တကပၤ နီၤ ပာ်ဖှိၣ်ထီၣ်အသးဒီး အဝဲဒၣ်သုးသ့ၣ်တဖၣ်ဒီးပၢၤကီၢ်သ့ၣ်တဖၣ် ဝံၤဘျီန့ၣ် ပၣ်ဃုာ်စ့ၢ်ကီးဒီး အဝဲဒၣ်သဝီဖိ ပှၤဘၣ်မူဘၣ်ဒါ ပကိးလၢ ชรบ သ့ၣ်တဖၣ်ဒီးပၣ်က့ၤ နီၤ ပာ်ဖှိၣ်ထီၣ်သးဒီးသုးဖါသူဒီးပၣ်က့ၤ နီၤ အသုဝဲသ့ၣ်တဖၣ်န့ၣ် ဟးဆှၣ်ဝဲဒၣ်တၢ် နီၤ ဒ်သိးဒီးကဟးကွၢ်ဝဲဒၣ်ပှၤလၢဟဲနုာ်ဟုၣ်လၢယိၤကီၢ်သ့ၣ်တဖၣ်မ့ၢ်ဂ့ၤ ပှၤလၢအဟဲကၠီၤ ကမၣ်တၢ်လၢအကမၣ်တၢ်သိၣ်တၢ်သီသ့ၣ်တဖၣ်မ့ၢ်ဂ့ၤ နီၤ ဟးဃုကွၢ်ဝဲဒၣ် ပှၤသ့ၣ်တဖၣ်န့ၣ် နီၤ ဒီးလဲၤတုၤဝဲဒၣ်လၢတၢ်လီၢ်တတီၤ နီၤ ယိၤကိးဝဲဒၣ်လၢ ป่าบนยอดเขาสันแดน နီၤ တၢ်လီၢ်တတီၤန့ၣ် ကစၢၢ်ခိၣ်တတီၤန့ၣ် ကိးဝဲဒၣ်အမံၤလၢ ยอดเขาสันแดน နီၤ လၢ หมู่ที่ 14 บ้านเก่า อำเภอเมือง จังหวัดกาญจนบุรี နီၤ ထံၣ်ဝဲဒၣ်ပှၤကီၢ်ပယီၤတဒူၣ်တဲဝဲဒၣ်အပိာ်ခွါ ဒီးအပိာ်မုၣ် ပၣ်ဃုာ်စ့ၢ်ကီးဒီးပှၤဖိသၣ် နီၤ ပှၤသ့ၣ်တဖၣ်န့ၣ် အိၣ်ခူသူၣ်တၢ်လၢသပှၢ်ကျါ နီၤ အိၣ်ခူသူၣ်တၢ်လၢသပှၢ်ကျါဝံၤဘျီန့ၣ်ဒီး တုၤမ့ၢ်လၢပၢၤကီၢ်သ့ၣ်တဖၣ်န့ၣ် လဲၤထံၣ်ဝဲဒၣ်ဝံၤဘျီ နီၤ အသုဝဲန့ၣ်ပာ်ဖျါထီၣ်ဝဲဒၣ်သး နီၤ လၢကဲဝဲဒၣ်ပၢၤကီၢ် ဝံၤဘျီန့ၣ် နီၤ ဖီၣ်ဝဲဒၣ်ပှၤသ့ၣ်တဖၣ်န့ၣ် နီၤ ဒီးမၢဝဲဒၣ်ပှၤဘၣ်မူဘၣ်ဒါလၢမၤကွၢ်တၢ်ဆူးတၢ်ဆါသ့ၣ်တဖၣ်န့ၣ် ကူကၤထီၣ်ဝဲဒၣ်တၢ်ကူတၢ်ကၤ ပကိးဝဲဒၣ်လၢ PPE နီၤ တၢ်ကူတၢ်ကၤလၢမၤဘၢလိာ်မၤဘၢယီၢ်ခဲလၢာ်ခဲဆ့အဝါဝါတဒူၣ်န့ၣ် နီၤ ဝံၤဘျီန့ၣ်ဒီး လဲၤနုာ်လီၤမၤကွၢ်ဝဲဒၣ်ပှၤသ့ၣ်တဖၣ်န့ၣ် အ COVID-19 အတၢ်ဆူးတၢ်ဆါမ့ၢ်အအိၣ်စ့ၢ်ကီးဧါ နီၤ ဒီးတုၤမ့ၢ်လၢမၤကွၢ်ဝဲဒၣ်ဖဲတိခိၣ်တပတီၢ်န့ၣ် တဲဝဲဒၣ်ပှၤသ့ၣ်တဖၣ်န့ၣ် အဝဲဒၣ်တအိၣ်ဒီးအတၢ်ကိၢ် နီၤ တလၢတၢ်သိၣ်တၢ်သီနီတဂၤဘၣ်န့ၣ်လီၤ. နီၤ ဝံၤဘျီန့ၣ် ဖီၣ်ဝဲဒၣ်ပှၤသ့ၣ်တဖၣ်န့ၣ် နီၤ ဝံၤဘျီန့ၣ် ဟဲက့ၤကွဲလီၤက့ၤဝဲဒၣ်လၢကစၢၢ်ဖးလး နီၤ ဟဲက့ၤကွဲဝဲဒၣ်လၢကစၢၢ်ဖးလး ဒီးဒွးဝဲဒၣ်ပှၤနီၣ်ဂံၢ်တဘျီညါအံၤန့ၣ် အိၣ်ဝဲဒၣ်ခဲလၢာ်န့ၣ် 72 ဂၤ နီၤ ကဲဝဲဒၣ်ပိာ်ခွါန့ၣ် 42 ဂၤ အပိာ်မုၣ်န့ၣ် 24 ဂၤ ဝံၤဘျီန့ၣ်ဒီး ပၣ်ဃုာ်ဒီးပှၤလၢအဟဲသ့ၣ်တဖၣ်န့ၣ် အဖိ နီၤ ခဲလၢာ်န့ၣ် ဃုဂၤ နီၤ ပာ်ဖှိၣ်ခဲလၢာ်န့ၣ် ကဲဝဲဒၣ် 72 ဂၤန့ၣ်လီၤ. နီၤ ဒီးပှၤ 72 ဂၤအံၤန့ၣ် တဲဝဲဒၣ်လၢအလံာ်အလဲၢ် နီၤ လၢကဟဲနုာ်လီၤဝဲဒၣ်လၢယိၤကီၢ်န့ၣ် တအိၣ်နီတမံၤဘၣ်. အခီပညီန့ၣ် ဟဲနုာ်လီၤဟုၣ်ဝဲဒၣ်လိၤလိၤန့ၣ်လီၤ. ဒီးတဲဝဲဒၣ်ဒ်အံၤ ပှၤသ့ၣ်တဖၣ်န့ၣ် နီၤ ပာ်ဖျါထီၣ်ဝဲဒၣ်ဒီး ပၢၤကီၢ်ဒီးသုးဒီးပှၤဘၣ်မူဘၣ်ဒါသ့ၣ်တဖၣ်န့ၣ် တဲဝဲဒၣ်လၢတချုးလၢ သုကဟဲဖီၣ်ပှၤဘၣ်န့ၣ် နီၤ ပဆဲးကျိးဆဲးကျၢလိာ်သးဒီးပှၤကဲ ပွဲစား နီၤ ပှၤလၢအသုးကျဲၤတၢ်တဂၤ ကဲဝဲဒၣ်ပှၤကီၢ်ပယီၤဖိလီၤ. နီၤ ငါအသုဝဲသ့ၣ်တဖၣ်န့ၣ် တဲဝဲဒၣ် အဝံသးစူၤ ငါဝဲဒၣ်ပှၤတဂၤန့ၣ် ဒ်သိးဒီးကလဲၤဆှၢ အဝဲဒၣ်ပှၤ 72 ဂၤအံၤန့ၣ် နီၤ ကလဲၤမၤဝဲဒၣ်တၢ်လၢ ကိးဝဲဒၣ်လၢ มหาชัย နီၤ လၢ สมุทรสาคร ဝံၤဘျီန့ၣ်ဒီး ကလဲၤမၤတၢ်ဝဲဒၣ်လၢတၢ်လီၢ်လၢ สมุทรปราการ နီၤ ဝံၤဘျီန့ၣ်ဒီး တနီၤနီၤန့ၣ်ဒီး ကလဲၤမၤဝဲဒၣ်တၢ်လၢ ราชบุรี ဒီးဘီကီးပူၤ နီၤ ဒီးပှၤသ့ၣ်တဖၣ်န့ၣ် တဲဝဲဒၣ်ဘၣ်တူၢ်လိာ်န့ၢ်ဝဲဒၣ်စ့ နီ လၢပှၤကီၢ်ပယီၤဖိလၢအကဲဝဲဒၣ်ပွဲစား ကဲဝဲဒၣ် Gary ကဲဝဲဒၣ်ပှၤသုးကျဲၤတၢ်တဂၤအံၤန့ၣ် တဂၤန့ၣ်ဟ့ၣ်ဝဲဒၣ်စ့ 120,000 တုၤလၢ 150,000 ညါ အခီပညီန့ၣ် ဘၣ်တူၢ်လၢကျိၣ်တူၢ်လၢစ့တဂၤန့ၣ် တစှၤကီးဘၣ်. တၢ်လၢပှၤစ့တအိၣ်ဘၣ်အဂီၢ်န့ၣ် 120,000 150,000 န့ၣ် မ့ၢ်တၢ်လၢအပှ့ၤဖးဒိၣ်ညါ ဒီးတဲဝဲဒၣ်တုၤမ့ၢ်လၢသးဝဲသ့ၣ်တဖၣ်န့ၣ် သးလီၤပှၤတဂၤအကျိၣ်အစ့သ့ၣ်တဖၣ်ဝံၤဘျီန့ၣ် ပှၤတဂၤအံၤလီၤ ဟဲဆှၢဝဲဒၣ်သး ဟဲဆှၢဝဲဒၣ်သးဒီးဟးဝဲဒၣ်လၢပှၢ်ပူၤလၢကစၢၢ်ခိၣ်လၢကလိကျါ ဟးထီၣ်ဝဲဒၣ်လၢဒဝဲၢ်အတၢ်ပၢလၢကီၢ်ပယီၤပူၤန့ၣ် ဝံၤဘျီန့ၣ်န့ၣ် ဟဲဝဲဒၣ်လၢခီၣ်န့ၣ် ဖဲခိၣ်ကတိၤဖဲနါကနၢနီၤ ဟးဝဲဒၣ်လၢပှၢ်ခ့ဒိၣ်ပှၢ်ပူၤဆးကျးဒၣ်န့ၣ် ဝံၤဘျီန့ၣ်ဒီး ဟဲပၢၢ်ထီၣ်ဝဲဒၣ်လၢယိၤကီၢ်တကပၤ ဖဲအကစၢၢ်ကိးဝဲဒၣ်လၢ ယီၣ်ခးစၣ်ဒဲ လၢယိၤကီၢ်တကပၤန့ၣ်လီၤ. ဟဲတုၤဖဲန့ၣ်ဘျီန့ၣ်ဒီး တဲဝဲသးဝဲသ့ၣ်တဖၣ်န့ၣ်ဒီး သးပာ်ခူသူၣ်သးသး ဝံၤဘျီန့ၣ် တဲဝဲဒၣ်လၢပှၤလၢအကဲပွဲစား ပှၤလၢအဆှၢတၢ်သ့ၣ်တဖၣ်န့ၣ် တဲဝဲဒၣ်လၢ သးကက့ၤဆိပာ်စၢၤ မ့ၢ်ဝံၤဘျီန့ၣ် တဲဝဲဒၣ်သးကဃုန့ၢ်ကါ ကဟဲအိၣ်ဝဲဒၣ်သုဒ်သိးဒီးသုကလဲၤမၤဘၣ်တၢ်လၢခူပူၤဝ့ၢ်ပူၤသ့ၣ်တဖၣ်န့ၣ်လီၤ. တဲဝဲဒၣ်ဒ်န့ၣ် ဝံၤဘျီန့ၣ် တဲဝဲဒၣ်အိၣ်ခိးဖဲကစၢၢ်ခိၣ်န့ၣ် တသီတပၢၢ်ထီၣ်ဒံး ခံသီတပၢၢ်ထီၣ်ဒံး အိၣ်ခိးဝဲဒၣ်ပွဲစားတဂၤန့ၣ် သၢနံၤသၢနၤတဲဝဲဒၣ် သၢနံၤသၢနၤဘျီန့ၣ် ပှၤတဟဲအိၣ်အသူဝဲနီတဂၤဘၣ် တဲဝဲဒၣ်ဒီးလၢပှၤဟဲသ့ၣ်တဖၣ် 72 ဂၤကျါန့ၣ် ပၣ်ဃုာ်ဒီးပှၤဖိသၣ်နၤဧၢ တဲဝဲဒၣ်ပှၤဖိသၣ်သ့ၣ်တဖၣ်န့ၣ် ဘၣ်သးအီၣ်ထီၣ်မ့ၤ တၢ်သၣ်ဝံၤထီၣ်အသူဝဲသ့ၣ်တဖၣ်အသးလံ အတိခိၣ်န့ၣ် တဲဝဲဒၣ်အိၣ်လၢကစၢၢ်လၢတၢ်ဖီခိၣ်တကုာ်န့ၣ်ဒံး ခီဖျိလၢသၣ်ဝံၤသးနီၤ ဘၣ်သးအီၣ်မ့ၤကိးတကဲလၢၤဘၣ် အသူဝဲသ့ၣ်တဖၣ်န့ၣ်ဒီး ဟဲလီၤဘူးထီၣ်ဝဲဒၣ်တကုာ်နီၤ တုၤဝဲဒၣ်ဖးဖီကျဲ ဟဲလီၤတုၤဝဲဒၣ်ဖးဖီကျဲနီၤ ဒ်သိးဒီးကဟဲဃ့အီၣ်ဝဲဒၣ်နီၤ ပှၤမ့ၤပှၤထံ လၢယိၤကီၢ်တကပၤန့ၣ်လီၤ. အခီပညီန့ၣ် တသ့ၣ်ညါဘၣ်နီၤ ကဘၣ်လဲၤဃ့အီၣ်မတဂၤမ့ၤမတဂၤ မတဂၤမ့ၤတဂၤထံလဲၣ် တဲတဘၣ်ဘၣ်. ဘၣ်ဆၣ်သနာ်က့ဒီးန့ၣ် တဲဝဲဒၣ်လၢ တီၤပာ်လၢကဟဲဃ့အီၣ်မ့ၤ ကဟဲဃ့အီၣ်ထံလီၤ. ဘၣ်ဆၣ်နီၤ တချုးလဲၤဃ့အီၣ်ပှၤမ့ၤဒံးဘၣ်ဒီး ဟဲတိလီၤကဒီးသးဒီး အဝဲဒၣ်ပၢၤကီၢ်ဒီးသုးဒီးယဲၢ်သၣ်ပလံၤသ့ၣ်တဖၣ်နီၤ ဃဲကလးဝံၤဘျီန့ၣ်ဒီး ပှၤဖီၣ်ဝဲဒၣ်အသုဝဲသ့ၣ်တဖၣ်န့ၣ်လီၤ. ဒီးတုၤမ့ၢ်လၢပှၤသံကွၢ်သံဒိးအသုဝဲသ့ၣ်တဖၣ်န့ၣ် အသုဝဲသ့ၣ်တဖၣ်ဒီး ပကတဲတ့ၢ်မးလၢအၢၣ်လီၤဝဲဒၣ်အတၢ်ကမၣ်ခဲလၢာ်ခဲဆ့လီၤ. အဃိသတးဒီးန့ၣ်ဒီး တုၤမ့ၢ်လၢအၢၣ်လီၤတၢ်ကမၣ်ဘျီန့ၣ်ဒီး ပၢၤကီၢ်သ့ၣ်တဖၣ်ဒီးဖီၣ်ဝဲဒၣ်ပှၤသ့ၣ်တဖၣ်အံၤ ဆှၢဝဲဒၣ်ဆူကၣ်ကနဘူရံ အပၢၤကီၢ်ရူၢ် ဒ်သိးဒီးကဟ့ၣ်ဝဲဒၣ် အတၢ်ကမၣ်တဂၤဒီးတဂၤဒၣ်ဝဲစုာ်စုာ် အခီပညီတဂၤဒီးတဂၤန့ၣ် အတၢ်မူတဒ်သိးလိာ်သးဘၣ်. မ့မ့ၢ်ပှၤဖိသၣ်ဒီးဘၣ်တဘၣ် အတၢ်ကမၣ်မ့ၢ်အိၣ်နာ်က့ဒီးကဆံးတက့ၢ် တုၤလၢအတၢ်ကမၣ်တအိၣ်ဘၣ်သ့ၣ်သ့ၣ်ဧါဒ်န့ၣ်မ့ၢ်နီၤ. ဒီးတဲဝဲဒၣ်တၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်လၢပှၤလၢတၢ်နာ်န့ၢ်အီၤသံအိၣ်တဂၤနီၤ တဲဝဲဒၣ်လၢခါခါအံၤန့ၣ်နီၤ လၢဒဝဲၢ်အပူၤနီၤ သဝီဘၣ်တဖျၢၣ်ဖျၢၣ်လၢကီၢ်ပယီၤပူၤန့ၣ် တဲဝဲဒၣ် ကဲထီၣ်မၤက့ၤဝဲဒၣ်သဝီလၢပှၤကူပှၤကညီတအိၣ်ဘၣ်န့ၣ်လီၤ. မ့မ့ၢ်ဒၢးဒီးပှၤကိးဝဲဒၣ်လၢဒၢးဃးနီၤ သဝီနာ်က့ဒီးသဝီဃးစ့ၢ်ကီးလီၤ ယဆိကမိၣ်သးနီၤ ပှၤကူဖိပှၤသဝီဖိသ့ၣ်တဖၣ်န့ၣ် တအိၣ်လၢၤဘၣ်နီၤ အဝဲဒၣ်ဟံးထီၣ်ဝဲဒၣ်အတၢ်ဖိတၢ်လံၤ နီၤ ဝံထီၣ်ဝဲဒၣ်အထၢၣ်အမီၤအကုၢ်အဃ့ၢ်သ့ၣ်တဖၣ်န့ၣ် ဟးထီၣ်ကွံာ်ဝဲဒၣ်လၢသဝီပူၤ မ့ၢ်လၢတဲဝဲဒၣ်ပျံၤဝဲဒၣ်ပယီၤသုးသ့ၣ်တဖၣ်န့ၣ် နီၤ ကဟးဖီၣ်အသုဝဲသ့ၣ်တဖၣ် မ့တမ့ၢ်ဘၣ်ခီန့ၣ် ဘၣ်ယိၣ်ဝဲဒၣ်လၢပယီၤသုးသ့ၣ်တဖၣ်န့ၣ် နီၤ ကနုာ်လီၤခးလိာ်သးဒီးပှၤကညီအသုးတဲဝဲဒၣ်နီၤ အဃိသတးန့ၣ်ဒီး ပှၤသ့ၣ်တဖၣ်န့ၣ် အိၣ်ဝဲဒၣ်တဘူၣ်ဘၣ်နီၤ တုၤမ့ၢ်လၢ အသုဝဲတယာ်တၢ်အံၤဒုးတအဲၣ်လိာ်ညါဒိၣ်ဒိၣ်လၢၤဘၣ်နီၤ တၢ်ဒုးတၢ်ယၤကကဲထီၣ်လီၤနီၤ ဒီးသ့ၣ်ညါဝဲဒၣ်ပယီၤန့ၣ် အသကဲးပဝးနီၤ ပှၤသ့ၣ်တဖၣ်န့ၣ် ခးလီၤကျိန့ၣ် တစးတၢ်ဘၣ်နီၤ ကွၢ်ဖဲအကျိချံကလီၤတဲာ်လီၤ ပှၤဒူသဝီတစးဘၣ် ပှၤကၠိတစးဘၣ် တၢ်ဆါဟံၣ်တစးဘၣ် ကွၢ်လၢကခးဝဲဒၣ်ကလီၤတဲာ်တတီၤတီၤန့ၣ်လီၤ. အဃိသတးန့ၣ် ပှၤသဝီဖိသ့ၣ်တဖၣ်န့ၣ်ဒီး တဲဝဲဒၣ်ဘၣ်ယိၣ်ဘၣ်ဘီတၢ်နီၤ အဃိန့ၣ်ဒီး ဝံထီၣ်ဝဲဒၣ်ထၢၣ်မီၤဒီးဟးထီၣ်က့ၤဝဲဒၣ်လၢသဝီအပူၤဒီးတနီၤနီၤန့ၣ် ဟးဃုဝဲဒၣ် တၢ်ဖံးတၢ်မၤဟဲစံၣ်နုာ်ဝဲဒၣ်လၢယိၤကီၢ်ပူၤန့ၣ်လီၤ. တၢ်ကစီၣ်တဲဝဲဒၣ်ဒ်န့ၣ် ဒီးဖဲအပူၤကွံာ်န့ၣ် တဲဝဲဒၣ်ပှၤဖီၣ်ပှၤကီၢ်ပယီၤချုး တလီၢ်လီၢ်တလီၢ်လီၢ်လီၤ. လၢကၣ်ကနဘူရံ အတၢ်ပၢ လၢဖ့ဘူရံအတၢ်ပၢသ့ၣ်တဖၣ်န့ၣ် အဃိသတးဒီးန့ၣ် တဲဝဲဒၣ် လၢမ့ၢ်ဘၣ်ကွၢ်ထံကွၢ်ဆးဝဲဒၣ် ဖဲပှၤလၢဘၣ်တၢ်ဖီၣ်အီၤသ့ၣ်တဖၣ်န့ၣ် တဘျီတဂၤလၢ်လၢ်န့ၣ် ပှၤဖီၣ်အချုး ပှၤဖီၣ်အသုဝဲသ့ၣ်တဖၣ်န့ၣ် ပၣ်ဃုာ်ဒီးထၢၣ်ဒီးမီၤဒီးတၢ်ကူတၢ်ကၤသ့ၣ်တဖၣ်န့ၣ် လၢလၢပှဲၤပှဲၤလီၤ. အဃိသတးဒီးန့ၣ်ဒီး ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် တယာ်ဝဲဒၣ်လၢ ပှၤသ့ၣ်တဖၣ်အံၤ ကလဲၤလၢတၢ်လီၢ်အယံၤစဲဃဲၤ အခီပညီန့ၣ်ဒီး အိၣ်လၢဒၢးအိၣ်လၢလီၢ်တသ့လၢၤဘၣ်, ကဘၣ်ဟးဃုက့ၤဝဲဒၣ် တၢ်လီၢ်တၢ်အိၣ်တၢ်ဆိးတၢ်ဖံးတၢ်မၤလၢအသီ, တၢ်လီၢ်လၢအသီန့ၣ်လီၤ. အဃိသတးဒီးန့ၣ် တဲဝဲဒၣ်လၢယိၤတဲဝဲ เพื่อความปลอดภัยในชีวิตและทรัพย์สินจากการยิงปะทะกันระหว่างทหารเมียนมา ก็เป็นไปได้ အဃိသတးဒီးပှၤသဝီဖိသ့ၣ်တဖၣ်န့ၣ် ဘၣ်ယိၣ်ဝဲဒၣ်လၢတၢ်ဒုးကကဲထီၣ်ဘၣ်ဖုး လၢအသုဝဲသ့ၣ်တဖၣ်အတၢ်အလီၢ်တၢ်ကျဲန့ၣ်လီၤ. မ့မ့ၢ်လၢန့ၣ်တကပၤ ယဆိကမိၣ်တၢ် ကမ့ၢ်သုးက့ဃုဂၤ သုးက့လွံၢ်ဂၤသ့ၣ်သ့ၣ်နီၤ. အဃိသတးန့ၣ် ပယီၤသ့ၣ်တဖၣ်အတၢ်ဟူးတၢ်ဂဲၤအိၣ် လၢတၢ်လီၢ်ကိးတီၤဒဲးနီၤ လၢပပှၤအိၣ်တၢ်အလီၢ်န့ၣ်လီၤ. ခါခါအံၤန့ၣ် အဃိသတးဒီး ပတတဲလၢၤဘၣ် သုးက့ဖဲလဲၣ်တဘ့ၣ်လဲၣ် ဖဲလဲၣ်တဘ့ၣ်လဲၣ်နီၤ. ယဆိကမိၣ်သးလၢဆူမဲာ်ညါတစဲး ပစံၣ်တပူၤလၢၤဘၣ် တၢ်လၢအရ့ဒိၣ်ကတၢၢ် ပကဘၣ်အိၣ်ပလီၢ်ပသးန့ၣ်လီၤ. ဒီးပတဆၢမုၢ်လၢ်လၢတၢ်ကကဲထီၣ် ဒိၣ်ဒိၣ်မုၢ်မုၢ် ယံာ်ယံာ်ထီထီဘၣ်နီၤ. အဃိသတးဒီးန့ၣ်ဒီး ပမၤတဘၣ်ဘၣ် တၢ်သ့ၣ်တဖၣ်ဒီးကဘၣ်ကဲထီၣ်အသးန့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ကစီၣ် လၢကွဲးဝဲဒၣ်ဘၣ်ထွဲဘၣ်ဃးလိာ်သးဒီး ပှၤဟဲစံၣ်နုာ်ဝဲဒၣ်လၢယိၤကီၢ်သ့ၣ်တဖၣ်န့ၣ်လီၤ. ဒုးသ့ၣ်ညါတမူတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုးလီၤ.